ပြံဝဲဒ့ ပြံဝဲဒ့ သမူသကိးကွၢ်စၢ် အမဲာ်သးမဲာ်သမံၤ, အဝဲအံၤန့ၣ် တချုးလၢ တနၤဒီးဘၣ်န့ၣ် ဒိးဘၣ်က April ဝဲဒ့မ့ၢ်နီၤ, ဒိး April ဝဲ, ကဲဒီးကဲ second ဝဲဒ့ဟီဒီးနီၤ. ဆဲးလီၤ, အိၣ်ထဲကဆဲးသးလဲလဲလီၤအံၤ. ပြံဝဲဒ့ ပြံဝဲဒ့. One, two, three. ကဲ okay နီၤ, ဂီၤနံၤဟါနၤလၢယတမူတကိးကွၢ်ဒံးနီၤ, အခဲအံၤအိၣ်ဝဲဒၣ်လၢ တၢ်လီၢ်တတီၤအံၤမ့ၢ်နီၤ, အဃိန့ၣ် ယကပျးသုနီၤ, ခဲမ့ၢ်ခါဆူမဲာ်ညါဒီး မ့ၢ်ကဲထီၣ်ဒီးသုဟးလိာ်, သုမ့ၢ်ဟးလိာ်ကိးလိာ်ကွဲသုဟးသ့မ့ၢ်နီၤ, ဘၣ်မနုၤဃိလဲၣ် ခဲအံၤန့ၣ် တကဲထီၣ်ဒံးဘၣ်မ့ၢ်နီၤ, ခဲအံၤန့ၣ် တကဲဒံးဘၣ်လၢအစးလၢသီလီၤမ့ၢ်, အဃိန့ၣ် ယကပျးနီၤသုသမူသကိးတစဲးဖိနီၤ, ဘၣ်လၢပှၤစးထီၣ်တ့ဝဲခဲခဲအံၤလီၤမ့ၢ်နီၤ, အဃိန့ၣ်ဒီးပထီၣ်ဝဲဒၣ်, ယကလဲၤထီၣ်ဝဲဒၣ်လၢတၢ်ဒီခိၣ်ခါန့ၣ်နီၤ, ယကလဲၤထီၣ်ဒီခိၣ်, ဒီခိၣ်ဝဲန့ၣ် ပှၤစးထီၣ်တ့ဒီးလံမ့ၢ်, စးတ့ဒီးဝဲဒၣ်လံမ့ၢ်, အဃိန့ၣ် မ့ၢ်ကွၢ်လီၤက့ၤလၢတကပၤမ့ၢ်နီၤ, မ့မ့ၢ်လၢတကပၤလၢအပူၤကွံာ်ပူၤကွံာ်ဒီး ပဟဲညီနုၢ်လံမ့ၢ်နီၤ, တခါဒီးပဟဲဘၣ်မၤမၤလီၤ, ပှၤဟဲအီၤဒီဒူၣ်န့ၣ် လၢအပူၤကွံာ်န့ၣ် ကဲဝဲဒၣ် ဂ့ၤလံမ့ၢ်, ဂ့ၤတစဲးတမှဲၤလီၤ, နဟဲတဂ့ၤတဒိၣ်ဘၣ်, နဟဲတနံၤညါဒ်ဘၣ်တ့ၢ် ပကမၤဂ့ၤထီၣ်က့ၤဒၣ်ဒိၣ်မ့ၢ်, အဃိန့ၣ်န့ၣ် ပှၤပာ်လီၤဝဲဒၣ်တၢ်ဖိတၢ်လံၤဒီဘျီထဲလၢ, အဃိန့ၣ်ဒီးပကွၢ်တကိးမ့ၢ်နီၤ, ပှၤဟဲဝဲလၢ လၢတၢ်လူၢ်တၢ်ဆဲးဖးဒိၣ်လၢန့ၣ်, ကမၤဂ့ၤထီၣ်က့ၤမ့ၢ်နီၤ, တၢ်လီၢ်တၢ်ကျဲကျဲဝဲကမၤဂ့ၤထီၣ်အဃိန့ၣ်ဒီး, ယကလဲၤပျးဝဲဒၣ်သမူသကိးမ့ၢ်နီၤ, ဒီးယကပျးဝဲဒၣ်သမူသကိးလၢ ပကမၤထီၣ်ဝဲဒၣ်တၢ်သူၣ်ထီၣ်လၢအသီတနီၤ, ဒီးတနီၤကျါန့ၣ်တၢ်သူၣ်ထီၣ်သ့ၣ်တဖၣ်န့ၣ် လၢညါက တၢ်သူၣ်ထီၣ်အလီၢ်လံၤခါန့ၣ် အကဲအတပီဂ့ၤအါလၢၤဘၣ်မ့ၢ်နီၤ, ယကပျးသုမ့ၢ်နီၤ, တၢ်သူၣ်ထီၣ်လၢအလီၢ်လံၤလၢအတဂ့ၤလၢၤဘၣ်ဒီး ပကဃိလီၤကွံာ်ဝဲဒၣ် ဘၣ်ဒီးပကမၤလီၤဝဲလၢအသီ, သမူသကိးနီၤ, ယကပျးသုနီၤ, ကွၢ်သကိးနီၤ, ဒိးန့ၢ် ဟ့ၣ်လီၤဝံၤလံ. ပြံဝဲဒ့ ပြံဝဲဒ့. One, two, three. အန့ၣ်ထံၣ်သမူသကိး, ပျးသုလၢတၢ်သူၣ်ထီၣ်လီၢ်လံၤတဖၣ်အံၤနီၤ, လီၢ်လံၤလံနီၤ, မ့မ့ၢ်လၢန့ၣ်တဖျၢၣ်ဒီး အကဲဝဲဒၣ်လီၢ်လံၤဘျီဒီးပှၤဃိလီၤဝဲဒၣ်လံနီၤ, အဃိလီၤဝဲဒၣ်လံ အဃိန့ၣ်န့ၣ် အတဂ့ၤအါလၢၤဘၣ်, ဘျီဒ်န့ၣ် ယကပျးသုနီၤ မ့ၢ်ကကျဲန့ၣ်, ဝဲဒၣ်ကျဲတဘိန့ၣ် ဟဲပှၤတ့ဒီးသီလီၤမ့ၢ်နီၤ, အမၤထီၣ်သီဝဲဒၣ်ကျဲတဘိ လၢအပူၤကွံာ်လၢညါကဒီး ပဟဲအတအိၣ်ဒံးဘၣ်မ့ၢ်နီၤ, ဘျီဒီးယကလဲၤထီၣ်ပျးသုလၢပှၤကတ့ထီၣ်ဝဲဒၣ်အသီသီ, အကဲပှၤစးထီၣ်တ့ဒီးခဲလီၤမ့ၢ်နီၤ သမူသကိးနီၤ, ယကလဲၤထီၣ်ပျးသုလၢဒီခိၣ်လီၤ. ထီၣ်လံနီၤ ဘၣ်ထီၣ်ကစၢၢ်တခါအံၤ, ထီၣ်ကစၢၢ်ထီၣ်လၢခီၣ်ဒ့နီၤ, ပှၤလၢမီၢ်တတုၤမ့ၢ်အိၣ်ကါမ့ၢ်အိၣ်ဒီး ဟဲလၢမီၢ်တတုၤန့ၣ်ကါန့ၣ်မ့ၢ်နီၤ, ယၤဒုးဘှီလၢခီၣ်ဒ့လီၤနီၤ, ထီၣ်ကစၢၢ်လံနီၤ, ထီၣ်ကစၢၢ်တဂၤဘှဲဘှဲ, ပှၤတအိၣ်ဟဲဒီးယၤနီတဂၤဒီး, အိၣ်ဟဲထီၣ်ကစၢၢ်တဂၤဘှဲဘှဲ, ထီၣ်လံမး ဝဲဒၣ်တဖၣ်စံဒိၣ်တ့ၢ်လၢကၠီ, ယဟဲတဘျုးဂၤမ့ၢ်နီၤ ဟဲထီၣ်တပာ် ဟဲထီၣ်တကဲနီတဂၤဒီးအိၣ်တ့ၢ်လၢနကၠီ, လၢန့ၣ်တဂၤတဂၤ, ယၤဒုးယကလဲၤနီၤ သမူသကိးနီၤ, ဘၣ်မနုၤဃိလဲၣ် ယအဲၣ်ဒိးဒုးကွၢ်သုမ့ၢ်နီၤ, တၢ်တခါအံၤဒုး, တၢ်လီၢ်တတီၤဒုး အကဲဝဲဒၣ်ပှၤတဟဲအါဒံးဘၣ်မ့ၢ်နီၤ, အကဲထီၣ်ပှၤကတ့ထီၣ်သီလၢအဃိန့ၣ် တဝဲတဟဲအါဒံးဘၣ်အဃိဒီး ယကပျဲကွၢ်ဆိသမူသကိးမ့ၢ်နီၤ, မ့ၢ်တုၤလၢအကဲထီၣ် မ့ၢ်ကဲထီၣ်ခဲလၢာ်ဘျီဒီး ယမ့ၢ်ဟဲဘၣ်ဒံးမ့ၢ်နီၤ, မ့ၢ်တုၤလၢအကဲထီၣ်ဘၣ်ဒီး ယမ့ၢ်ဟဲဘၣ်ဒီး ယကပျဲကွၢ်ဒီးသမူသကိးတဘျီ, ဘျီလၢလီၢ်ခံဒီးသမူသကိးမ့ၢ်အဲၣ်ဒိးဟဲဒီး ဟဲသ့မ့ၢ်နီၤ, ဟဲ, တခါဒုးအိၣ်လၢ အိၣ်ဝဲဒၣ်လၢ တၢ်ဝဲမဲၢ်ဟီၣ်စီတပၤနီၤ, မဲၢ်ဟီၣ်စီမ့ၢ်တၢ်မနုၤလဲၣ် တခါအံၤကိးတဘၣ်ယံၤဘၣ်, မ့ၢ်ဟီစီနီၤ ကဲဝဲဒၣ်လၢ တဟါန့ၣ် တမ့ၢ်ဝဲဒၣ်လၢ မ့မ့ၢ်ကဝၤတၢ်ဒ်လၢဝဲဒၣ်မဲဆီးတပၤမး တပၤလၢမ့ၢ်ယူၤတပၤမးနီၤ, လၢမဲစရံတပၤ အဃိနီၤ တမူတကိးနီၤ ယပျၢ်ပျၢ်သုဒီးသရိာ်သီသ့ၣ်တဖၣ်နီၤ ကွၢ်ကိးဒီး အဝဲသ့ၣ်အံၤ စးထီၣ်တ့ထီၣ်တလံနီၤအံၤ, စးထီၣ်တ့ထီၣ်ဒီးသရိာ်သ့ၣ်တဖၣ်န့ၣ် ဒါလီၤဃီၤဝံၤလံ, နဃီဒ်တကဲထီၣ်ဒံးဘၣ် ခဲဆ့န့ၣ် ကဆဲးမၤဝဲဟုၣ်ဟုၣ်လီၤ, အဃိန့ၣ်နီၤ ယကပျၢ်သုနီၤ မ့ၢ်ဟဲထီၣ်အိၣ်လၢန့ၣ် ပကွၢ်ကၠိလီၤတၢ်လၢတြီမးနီၤ, ကထီၣ်မ့ၢ်ထီၣ်ဘးလၢဒီခိၣ်ဘျီဒီး ပကပျၢ်သုတၢ် ကဲန့ၣ် တၢ်ကွၢ်ကီလီၤလၢန့ၣ်န့ၣ် တၢ်ဖျၢၣ်န့ၣ် ကမၤတၢ်ကွၢ်ကီလီၤခီ, မ့ၢ်ထီၣ်လၢဒီခိၣ်လံဘျီဒီး မ့ၢ်ထီၣ်လၢအဖီခိၣ်တကထၢတကထၢဘျီဒီး ကွၢ်လီၤလၢ တၢ်ဖီလာ်န့ၣ် ကဖျါဝဲဒၣ်ဒီဒူၣ်မးနီၤ, အဃိန့ၣ်ပျၢ်သု တၢ်သူၣ်ထီၣ် မၤလီၤခဲလီၤ, ပမ့ၢ်ကွၢ်လီၤသုန့ၣ် ပာ်န့ၢ်ကထံၣ်တၢ်မနုၤလဲၣ်နီၤ တမူတကိးနီၤ လၢန့ၣ်ကွၢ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 ် ဝါအိၣ် ကွၢ်လီၤလၢပှၤသဝီပူၤန့ၣ်နီၤ, ကစၢၢ်ကလိဖျါမုာ်မးနီၤန့ၣ် ကွၢ်လီၤလၢပှၤန့ၣ် သဝီပူၤ မ့ၢ်ဟဲလၢမုၢ်မ့ၢ်လီၤနုာ်တကဲး မ့တမ့ၢ်လၢကီၢ်ခီဆူၣ်နီၤ ကဂ့ၤမးနီၤ ဘၣ်ဆၣ်န့ၣ် ဟဲထီၣ်တခါကဲဒၣ်မုၢ်ဆဲးဒံးမးနီၤ အဃိန့ၣ် အဖျါတဂ့ၤအါဘၣ်နီၤ တမူတကိးနီၤ လၢန့ၣ် အအံၤတလၢာ်ဒံးဘၣ်နီၤ တမူတကိး ပျၢ်သုတၢ်သရိာ်တလၢာ်ဒံးဘၣ်နီၤ, အအံၤကဲဝဲဒၣ်သရိာ်ဖျၢၣ်ဝဲသၢကထၢနီၤ အံၤတကထၢ ခံကထၢ သၢကထၢ, နမ့ၢ်ထီၣ်တုၤလၢ လွံၢ်ကထၢတကထၢနီၤ မ့ၢ်ထီၣ်တုၤလၢလွံၢ်ကထၢတကထၢန့ၣ် ဘျီဒီးနကွၢ်တၢ်ဖျါဖးယံၤမးနီၤ, အဃိန့ၣ်ပျၢ်သု လၢတဖျၢၣ်ဒီးအယၤသံလီၤ, တဖျၢၣ်ဒီးအိၣ်လၢဒီခိၣ်ဒီလီၢ်မီၢ်န့ၣ်, အိၣ်လၢဒီခိၣ်ဒီလီၢ်မီၢ်န့ၣ် ကွၢ်ကၢ်ဘၣ်, အယၤသံ, သံထီၣ်ဒၣ် ဘၣ်ဆၣ်နာ်က့တကဲထီၣ်ဒံးဘၣ်, ဆူမဲာ်ညါနီၤ တလါခံလါလၢကဲလီၤဆိကမိၣ်နီၤ, အယၤသံမးခါ ကွၢ်ဝဲန့ၣ် ဘၣ်ဂီၤဘၣ်ဖးန့ၢ်လီၤဝဲ, မ့ၢ်ကွၢ်သ့ၣ်တဖၣ်န့ၣ်, ကွၢ်သ့ၣ်တဖၣ်လၢကစၢၢ်ကလိ, တၢ်လူၢ်တၢ်တြီၤ မ့ၢ်နီၤ တမူတကိးနီၤ, ယကထီၣ်ပျၢ်သုထီၣ်တဘူၣ်ယဲ ထီၣ်တဘူၣ်နီတလိၤဝဲ, တၢ်ဟ့ၣ်တ့ၢ်ထီၣ်ဝဲဒၣ်လံနီၤ, အဃိန့ၣ်နီၤ တမူတကိးနီၤ, ဒ်သိးယတဲသုမုၢ်ကလီနီၤ မ့ၢ်တုၤလၢအမ့ၢ်ကဲထီၣ်ဝဲလၢဒီး, ယမ့ၢ်ဟဲထီၣ် ယမ့ၢ်ဟးဘၣ်ဒီး ယကပျးဒီးနီၢ်သု အသီတဝီလၢကဲထီၣ်မ့ၢ်ဝံၤမးနီၤ ယကပျးဆိသုဖဲတစဲးဖိနီၤ တၢ်တခါအံၤန့ၣ် အကဲဝဲဒၣ်တၢ်တခါန့ၣ် ပကလဲၤဝဲဒၣ်သု တၢ်ကွၢ်ကီအလီၢ်မးနီၤ, တၢ်ကွၢ်ကီအလီၢ်လၢတၢ်မံၤန့ၣ် အကဲဝဲဒၣ်ပလဲၤကွၢ်ကီဝဲဒၣ်ညၣ်ဖိဒီးထံလီၤဆူနီၤ, ပကလဲၤကွၢ်ကီဒီးညၣ်ဖိဒီးထံလီၤဆူန့ၣ် လၢတၢ်လီၢ်တခါအံၤမးနီၤ, ပကလဲၤဝဲဒၣ်ဖဲအံၤဒီးဆူမဲာ်ညါ, အဃိန့ၣ်န့ၣ် တဝီညါဒ်ဆိသးလဲၤတံၤဒီးလီၢ်ခံဒီး မ့ၢ်ဟဲဘၣ်လၢလီၢ်ခံဒီးလဲၤမ့ၢ်တံၤမးဒီး, တမူသကိးနီၤ ယကလဲၤပျးသုဒီးပကလဲၤကွၢ်သကိးမးနီၤ. ခဲအံၤယစးထီၣ်ဟဲက့ၤလီၤအံၤနီၤ, မ့ၢ်မနုၤလဲၣ် ယဟဲပျးသုဝဲဒၣ်လၢတၢ်သူၣ်ထီၣ်ခါအံၤနီၤ, တၢ်သူၣ်ထီၣ်ခါအံၤ အိၣ်ဝဲဒၣ်တၢ်သူၣ်ထီၣ်ခါအံၤအိၣ်ဝဲဒၣ်လွံၢ်ကထၢ, မ့မ့ၢ်လၢတဖျၢၣ်ဒုးအိၣ်ဝဲဒၣ်တကထၢ ဘျီဒ်န့ၣ် ယကက့ၤလီၤပျးဝဲဒၣ်သုနီၤ, ပက့ၤလီၤ ပကဘၣ်က့ၤလီၤဝဲဒၣ်ကစၢၢ် လၢန့ၣ်ဖျၢၣ်န့ၣ်ဝဲဒၣ်, လၢန့ၣ်ဖျၢၣ်န့ၣ်ဟဲတကထၢအံၤလီၤ, ဖျၢၣ်န့ၣ်တ့ဝဲတကထၢအံၤလီၤနီၤ. အဃိန့ၣ်န့ၣ်နီၤ ခဲအံၤပဟဲထီၣ်လံ, ယဟဲထီၣ်ဒီးယဒိး တၢ်လဲၤဘျီ, တၢ်တဖျၢၣ်တ့ဝဲလွံၢ်ကထၢညါ, လွံၢ်ကထၢန့ၣ် ကွၢ်ကၠိဝဲဒၣ်ဖျါယံာ်ရၤမး ဖျါလီၤတတုၤလၢသဝီခါန့ၣ်မး, ဖျါလၢသဝီန့ၣ် သမူသကိးသထံၣ်န့ၣ်, လၢသဝီ လၢသဝီလၢတၢ်ကိးန့ၣ်, မုၢ်တပှၢ်လီၤသမူသကိးနီၤ. ဒ်သိးတဲသုလီၤနီၤ သုမ့ၢ်ဟဲလီၢ်ခံလီၢ်လၢ် သုမ့ၢ်ဟးကွၢ်ကီတၢ်လီၢ်လၢဒ်မုၢ် က့ၤလီၤစၢၤလံ. တဟဲဒ်မ့ၢ်ဟဲထီၣ်ဒီး ဘၣ်ဟဲထီၣ်လၢမီတီၢ်ပူၤဟီ မ့တမ့ၢ်ဟီဒ်မ့ၢ်ဟဲထီၣ်လၢကါန့ၣ်, ဟဲထီၣ်လၢခီၣ်ဒ်ဘျဲထီၣ်တဘျီ, က့ၤလီၤနာ်က့ဘၣ်က့ၤလီၤဘျဲက့ၤလီၤတဘျီတဘူၣ်က့ၤဘၣ်. ကတုၤလီၤလၢကစၢၢ်ကီၢ်ဆၢအဂီၢ်န့ၣ် ဖးယံာ်ညါ တုၤလီၤလၢ တၢ်ကွၢ်ကီအလီၢ်လံလၢညါကတီၢ်န့ၣ် ဖဲန့ၣ်ဝဲန့ၣ် လၢတၢ်ဖီလာ်တီၢ်န့ၣ် နချ့လီၤဝံၤလံ. ပြံဝံဒ့ ပြံဝံဒ့. One, two, three. ဟဲက့ၤလီၤလံနီၤ သမူသကိးနီၤ လဲၤထီၣ်လၢကစၢၢ်ခိၣ်ဒီခိၣ် ဟဲက့ၤလီၤထီၣ်လံ, ဟဲက့ၤလီၤလၢတၢ်ခီၣ်ထံးလံန့ၣ်, ပြဲးပြဲးန့ၣ်, လီၤမၤခံဂၤဒံး လီၤမၤခံဂၤဒံး လီၤမၤဒံးလၢ second wedding ခံဂၤဒံး တမ့ၢ် pre wedding လၢၤဘၣ်, second wedding ခံဂၤဒံး ဘီလီၤဆူဘှဲ, ပတဲသုကစၢၢ်တဖုဧါန့ၣ် န့ၣ် ပျးသုဒီခိၣ်လၢ, ဒီးဟဲက့ၤလီၤကျဲတဘိဘၣ် က့ၤလီၤ, တခါဒ်ကျဲဂ့ၤလံမး ကဲဝဲဟဲမၤလၢဖးယံာ်က့လံ ကျဲဂ့ၤလံ, က့ၤလီၤသုသဝီဖိမးနီၤ. အခဲအံၤန့ၣ်နီၤ သမူသကိးနီၤ ဒ်သိးယတဲသုမုၢ်ကီၢ်နီၤ ခဲအံၤန့ၣ် ယအိၣ်လၢတၢ်ဒီခိၣ်ခါအံၤမးနီၤ, ယအိၣ်လၢတၢ်ဒီခိၣ်တခါအံၤအဃိန့ၣ်န့ၣ် အအံၤနီၤ ယဝဲဒၣ်လၢယဟဲထီၣ်တုၤလၢဒီခိၣ်တလၢမိၢ်လံမးနီၤ, အဃိန့ၣ်ဒီး ပမ့ၢ်က့ၤလီၤကဒါအံၤန့ၣ် ပကဘၣ်က့ၤလီၤဝဲဒၣ်ကစၢၢ်မးနီၤ, ပကဘၣ်က့ၤလီၤဝဲဒၣ်ကစၢၢ်ဖးထီတဘိ, ပကဘၣ်က့ၤလီၤဝဲဒၣ်ကစၢၢ်ဖးထီတဘိ တုၤလီၤလၢကစၢၢ်ခဲအံၤအဂီၢ်န့ၣ်, အဃိန့ၣ်န့ၣ် ယကပျးဝဲဒၣ်သုနီၤ သမူသကိးနီၤ စးထီၣ်လၢယအိၣ်ဝဲဒၣ်လၢကစၢၢ်ဒီခိၣ်ဘျီဒီး ယကပျးလီၤသုနီၤ, ယကက့ၤလီၤဒိပျးသုမးနီၤ, ယက့ၤလီၤဒိပျးသုတဆီဆီဆီတုၤလီၤလၢတၢ်ခီၣ်ထံးဖဲန့ၣ်နီၤ.